ဂီၤလၢအဂ့ၤကိးဂၤဒဲးလီၤ. ပဆၢဂ့ၤဘၣ်စ့ၢ်ကီးပဒီပုၢ်ဝဲၢ်မိၢ်ပၢ် လၢတၢ်လီၢ်အယံၤလၢထံဂၤကီၢ်ဂၤသ့ၣ်တဖၣ် လၢ န့ၣ်ဟါလၢအဂ့ၤ, နၤလၢအဂ့ၤ, ဒီးနံၤလၢအဂ့ၤကိးဂၤဒဲးန့ၣ်တက့ၢ်. မ်ယွၤလၢအမူဝဲတဂၤ ဘျုးထူးဖှိၣ်တီတၢ်ဆိၣ်ဂ့ၤ ကလီၤဘၣ်လၢ သုဝဲကိးဒံကိးနီၢ်ဂၤဒဲးအလိၤထူးတတီၤန့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိန့ၣ်လီၤ. ပစံးဘျုးကစၢ်ယွၤဒိၣ်မးလီၤ. ယနီၢ်ကစၢ်ဒၣ်ဝဲန့ၣ် ယစံးဘျုးကစၢ်ယွၤဒိၣ်မး လၢတဂီၤညါယဟဲဆၢထၢၣ်ဘၣ်ကဒီး လၢ ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်အမဲာ်ညါ လၢပကအိၣ်သကိးလိာ်ဘၣ်ပသး လၢကစၢ်ယွၤကလုၢ်ကထါလၢပကဒုးသ့ၣ်နီၣ်ထီၣ်လိာ်က့ၤပသး တဘျီဘၣ်တဘျီ, ဒီးဖဲလၢယဟဲဆှၢတၢ်ဘါဒ်အံၤအသိးန့ၣ် တမ့ၢ်လၢယဟဲစံၣ်တဲၤတဲလီၤတၢ်ဟီတရါဘၣ်, မ့ၢ်ဒၣ်လၢတၢ်ဒုးသ့ၣ်နီၣ်ထီၣ်က့ၤလိာ်ပသး, ဒီးယဒုးသ့ၣ်နီၣ်က့ၤစ့ၢ်ကီး ယနီၢ်ကစၢ်ဒၣ်ဝဲကိးဘျီဒဲး, ဒ်ယဒုးသ့ၣ်နီၣ်ထီၣ်လိာ်ပသးအသိး ယကစၢ်ဒၣ်ဝဲ ယဟံးန့ၢ်တၢ်မၤလိဘၣ်နီၤ ကိးဘျီဒဲးစ့ၢ်ကီးဒ်န့ၣ်လီၤ. ဒီးယစံးဘျုးကစၢ်ယွၤလၢမဟါတနံၤန့ၣ် ယပာ်လီၤယသးလၢယဟဲဘၣ်ကကဲဧါဘၣ်နီၤ, ယအိၣ်တမုာ်ဘၣ်နီၤ, ယအိၣ်တမုာ်ဘၣ်, ဒီးတၢ်လၢယၤန့ၣ် ယမ့ၢ်အိၣ်တဆူၣ်န့ၣ် ဂီၤခီဒီးဟါခီဟါမၢ်, ဟါခီဒီးဂီၤခီဟါမၢ်လီၤမ့ၢ်နီၤ, ယတဲသရၣ်ဒိၣ်လီၤ, ယဘၣ်ယိၣ်လၢယဟဲတကဲဘၣ်အဃိသတးန့ၣ် ကကဲတၢ်ကီတၢ်ခဲန့ၣ် ယတဲအီၤလၢသရၣ်တမှံၤအိၣ်ဧါလီၤ, မ့ၢ်အိၣ်န့ၣ် မ့ၢ်အိၣ်တဂၤဂၤဘၣ်နီၤ ယအိၣ်တဆူၣ်ကဲၤဆိဘၣ်, ဘၣ်ဆၣ်ယတၢ်မ့ၢ်ဟါမၢ်ဒီး ယဟဲကဲမီၤ, ဒီးအဝဲတဲယၤ ဒီးခီတုၤလၢဟါခီမုၢ်ဃ့ၢ်လီၤ 5 နၣ်ရံၣ် 6 နၣ်ရံၣ် နတၢ်မ့ၢ်ဟါမၢ်ဒီး တဲကျၢၤသးဘၣ်နီၤ, မ့ၢ်တဟါမၢ်အီၤဒီး သးကကွၢ်ဃုန့ၢ်နၤပှၤညီဘၣ်နီၤ, ဘၣ်ဆၣ်တုၤလၢဟါခီလီၤန့ၣ် ယအိၣ်ဖှံထီၣ်က့ၤဝဲဒၣ် ခဲလၢာ်ခဲဆ့ကစၢ်ယွၤအဘျုးအဖှိၣ်အဃိဒီး ယစံးဘျုးက့ၤကစၢ်ယွၤဒိၣ်မး လၢတဂီၤညါအံၤ ပအိၣ်သကိးလိာ်ဘၣ်ကဒီးပသး ပထံၣ်လိာ်ဘၣ်ကဒီးပသးအသီတဘျီန့ၣ်လီၤ. ဒီးတဂီၤညါအံၤန့ၣ် ယဃ့ကညးဘၣ်ပလီၢ်ဆ့ၣ်နီၤပသရၣ်မုၣ်လီၤ. ယတဲအီၤလံာ်စီဆှံမုၢ်ကၢၢ်လၢ လူၤကၣ်အဆၢဒိၣ် 5 န့ၣ် ယလဲၤတဲဘၣ်လၢလူၤကၣ်အဆၢဒိၣ် 15, နာ်က့ 15 ဝဲန့ၣ် နာ်က့ဘၣ်ထွဲလိာ်သးခဲကိာ်လီၤမး တၢ်ကစီၣ်ဒုးကဟဲဝဲဘၣ်ထွဲလိာ်သး, အဃိသတးန့ၣ် ယကဖးထီၣ်က့ၤအသီတဘျီ, လူၤကၣ်အဆၢဒိၣ် 5 အဆၢဖိ 30 ဒီးတုၤလၢ 32, လူၤကၣ်အဆၢဒိၣ် 5 အဆၢဖိ 30 ဒီးတုၤလၢ 32. ဒီးပှၤဖၤရံၤၡဲဒီးအပှၤကွဲးလံာ်တဖၣ်ကဒူးကဒ့ၣ်တၢ်လၢအပျဲၢ်အဘီၣ်အလိၤ, ဒီးစံးဝဲဒၣ်, ဘၣ်မနုၤလၢသုအီၣ်ဟုၣ်အီဟုၣ်တၢ်ဒီးပှၤဃ့သွဲ, ဒီးပှၤတၢ်ဒဲးဘးဖိတဖၣ်လဲၣ်. ဒီးယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ပှၤလၢအအိၣ်ဆူၣ်အိၣ်ချ့ မၤကသံၣ်သရၣ်အလီၢ်တအိၣ်ဘၣ်, မ့မ့ၢ်အလီၢ်အိၣ်ပှၤလၢအမၤတကဲဘၣ်တဖၣ်န့ၣ်လီၤ. တမ့ၢ်ဘၣ်ယဟဲကိးက့ၤပှၤအတီအလိၤဘၣ်, မ့ၢ်ပှၤတၢ်ဒဲးဘးဖိလၢတၢ်ပီၢ်ယၢ်လီၤက့ၤသးအဂ့ၢ်န့ၣ်လီၤ. လၢလံာ်စီဆှံဖိတတီၤအံၤအပူၤန့ၣ် တၢ်ဂ့ၢ်လၢယသးအိၣ်ဒုးဘၣ်ထွဲဒီးပာ်လီၤန့ၣ်မ့ၢ်ဝဲဒၣ်, ပဟါမၢ်ဘၣ်ဆၣ်ယွၤသးအိၣ်ပှၤ, ပဟါမၢ်ဘၣ်ဆၣ်ယွၤသးအိၣ်ပှၤ. အဝဲအံၤန့ၣ် ပကထံၣ်ဘၣ်ဝဲဒၣ် ဖဲကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် ဟဲအိၣ်မူလၢဟီၣ်ခိၣ်ချၢဃံ 3 နံၣ်အဆၢကတီၢ်, အဝဲဒၣ်ဟဲအိၣ်မူလၢဟီၣ်ခိၣ်ချၢဃံန့ၣ် အိၣ်ဒီးအတၢ်ဘၣ်ထွဲ ဒီးပှၤဂုၤပှၤဂၤသ့ၣ်တဖၣ်, ပဝဲကိးဂၤဒဲးပတၢ်ဘၣ်ထွဲအိၣ်စ့ၢ်ကီးလီၤ. ဘၣ်ဆၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပတၢ်ဘၣ်ထွဲအီၤန့ၣ်တမျိုး, ကစၢ်ခရံာ်အတၢ်ဘၣ်ထွဲအီၤန့ၣ်တမျိုးဘၣ်နီၤ. ကစၢ်ခရံာ်နီၢ်ကစၢ်ဒၣ်ဝဲန့ၣ် အဝဲဒၣ်ဘၣ်ထွဲဒီးပှၤခဲလၢာ်ခဲဆ့လီၤ. ပှၤလၢအဂံၢ်စၢ်ဘါစၢ်, ပှၤလၢအမံၤတဂ့ၤသးတဂ့ၤ, ပှၤလၢအခီပညီန့ၣ် တလၢတပှဲၤ, ကစၢ်ခရံာ်ဘၣ်ထွဲဝဲကိးဂၤဒဲးလီၤ. ဒီးဖဲအတၢ်ဘၣ်ထွဲဒီးပှၤဒ်အံၤအဃိသတးန့ၣ် ဖဲအံၤန့ၣ် လံာ်စီဆှံပာ်ဖျါန့ၢ်ပှၤလီၤတံၢ်လီၤဆဲး, ဒီးပှၤဖၤရံၤၡဲသ့ၣ်တဖၣ်န့ၣ် အဝဲကွၢ်ဝဲဒၣ်ကစၢ်ခရံာ်ဒီးအပျဲၢ်အဘီၣ် ဒီးလဲၤအီၣ်သကိးအီသကိးတၢ်ဒီး အခီပညီန့ၣ် ပှၤတၢ်ဒဲးဘးဖိဘၣ်နီၤ, ပကတဲပှၤလၢအတဂ့ၤတဝါ, ပှၤလၢ ပှၤဃ့သွဲသ့ၣ်တဖၣ်အံၤ ပှၤဒ်န့ၣ်သ့ၣ်တဖၣ်ဘၣ်နီၤ, အဝဲကွၢ်ဝဲဒၣ် တဘၣ်အမဲာ်သးဘၣ်, ဒီးတဲဝဲဒၣ်လၢဘၣ်မနုၤအဃိသတးသုအီၣ်ဟုၣ်အီဟုၣ်တၢ်ဒီး ပှၤဃ့သွဲပှၤတၢ်ဒဲးဘးဖိတဖၣ်အံၤလဲၣ်. အဝဲထံၣ်ဝဲဒၣ်ဒ်န့ၣ်ဘၣ်နီၤ, ဘၣ်ဆၣ်ကစၢ်ခရံာ်တဲအီၤ, ပှၤလၢအအိၣ်ဆူၣ်အိၣ်ချ့မၤကသံၣ်သရၣ်အလီၢ်တအိၣ်ဘၣ်နီၤ, မ့ၢ်ထဲပှၤလၢအမၤတကဲဘၣ်တဖၣ်လီၤ. ယတမ့ၢ်ယဟဲကိးက့ၤပှၤအတီအလိၤဘၣ် မ့ၢ်ပှၤတၢ်ဒဲးဘးဖိလၢတၢ်ပီၢ်ယၢ်လီၤက့ၤသးအဂီၢ်လီၤ. အဝဲအံၤပာ်ဖျါထီၣ်ဝဲဒၣ် ကစၢ်ခရံာ်အနီၢ်ကစၢ်ဒၣ်ဝဲအတၢ်သူၣ်အိၣ်သးအိၣ်ဘၣ် ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်, တမ့ၢ်ထဲလၢပှၤအဂ့ၤမး အဝဲလဲၤအိၣ်သကိးဝဲဘၣ်, တမ့ၢ်ထဲလၢပှၤအလၢပှဲၤမးလဲၤရ့လိာ်မုာ်လိာ်ဝဲဘၣ်, မ့မ့ၢ်တခီန့ၣ် အဝဲပာ်ဖျါထီၣ်အတၢ်ရ့လိာ်မုာ်လိာ် ဒီးအတၢ်အဲၣ်အတၢ်သူၣ်အိၣ်သးအိၣ်ဘၣ်ဝဲဒၣ် ပှၤခဲလၢာ်ခဲဆ့လီၤ. ဒီးလီၤဆီဒၣ်တၢ် ပှၤလၢဂံၢ်စၢ်ဘါစၢ်သ့ၣ်တဖၣ်န့ၣ် လဲၤအိၣ်သကိးဝဲ, လဲၤအီၣ်သကိးအီသကိး, လဲၤဘၣ်ထွဲလိာ်သကိးသးဒ်အဝဲတဲမုၢ်ကၢၢ်လီၤ. ပှၤလၢအအိၣ်ဆူၣ်အိၣ်ချ့ဒ်တလိၣ်စဲဃဲကသံၣ်သရၣ်ဘၣ်နီၤ, လိၣ်လီၤလၢပှၤလၢအအိၣ်တဆူၣ်တချ့တကျါလီၤဘၣ်နီၤ. အဃိသတးန့ၣ်မ့ၢ်ဝဲဒၣ် တၢ်အဒိ တၢ်ကစၢ်ခရံာ်အတၢ်ပာ်သူၣ်ပာ်သးလၢလံာ်စီဆှံဖိတခါအံၤန့ၣ် မ့ၢ်တၢ်လၢဟ့ၣ်ပှၤတၢ်သူၣ်မံသးမံဒိၣ်မး, ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပတၢ်ဘၣ်ထွဲရ့လိာ်မုာ်လိာ်သးဘၣ်ထွဲအိၣ်, ဘၣ်ဆၣ်သနာ်က့ဒီး ပဝဲပှၤဟီၣ်ခိၣ်ဖိန့ၣ် ပမ့ၢ်ပှၤလၢအခွဲးတၢ်ဒူၣ်တၢ်ဆၢ, ပမ့ၢ်တဲတၢ်ကတိၤလၢ ပခွဲးတၢ်ဒူၣ်တၢ်ဆၢ, ပအိၣ်သကိးပှၤန့ၣ် ပအါတက့ၢ်န့ၣ် ပအိၣ်သကိးဒၣ်ထဲပှၤလၢ ပတဲကီးလၢ အမံၤဂ့ၤသးဂ့ၤဖိမ့ၢ်နီၤ, ဒ်န့ၣ်ဒ်န့ၣ် အပတီၢ်ထီဖိ ဒ်န့ၣ်စ့ၢ်ကီးနီၤ, မ့မ့ၢ်ပှၤဂံၢ်စၢ်ဘါစၢ်န့ၣ် အါတက့ၢ်န့ၣ် ဘၣ်သ့ၣ်သ့ၣ်မ့ၢ်နီၤ, ဘၣ်သ့ၣ်သ့ၣ်ပှၤတနီၤနီၤမ့ၢ်နီၤ ကလဲၤကပာ် ပလဲၤကပာ်အီၤကအိၣ်ဝဲဒၣ်, ယသ့ၣ်နီၣ်က့ၤန့ၣ် တၢ်အိၣ်ဖှိၣ် အပျဲၢ်အဘီၣ်တဂၤမ့ၢ်နီၤ, အဝဲတဲဝဲဒၣ်ဒီး သရၣ်မုၣ်တဂၤဒီး ဟဲဘါသကိးသးယွၤ တၢ်ကိးဘျီကိးဘျီမ့ၢ်နီၤ, ဖဲန့ၣ်စိၤအဆၢကတီၢ်န့ၣ် တုၤ 1000 2000 3000 န့ၣ် အလုၢ်အပှ့ၤအိၣ်မ့ၢ်နီၤ, ဒီးဘၣ်တဘျီန့ၣ်ဒီး ဟဲဘါသကိးသးတၢ်ဒီး ဒီးသးတူၢ်တအိၣ်အီၤဘၣ်, ဒီးသးဟ့ၣ်အီၤလီၤယဲၢ်ပီၢ်လီၤ, ဒီးလီၢ်ခံဘီန့ၣ် တၢ်တဟဲလၢၤဘၣ် တဲဝဲဒၣ်, ဒီးယတဲအီၤဒီးတမ့ၢ် ယတသ့ၣ်ညါဘၣ်, န့ၣ်ဂၤမ့ၢ်ဘၣ်ဆၢဘၣ်တီၤလၢ ဟဲတဟဲလၢၤဧါ, မ့တမ့ၢ်ဟီလၢ တၢ်မၤဘူၣ်ဖိယဲၢ်ပီၢ်အဃိသတးအံၤမ့ၢ် တၢ်လၢယအဲၣ်ဒိးတဲန့ၣ် ပတၢ်ရ့လိာ်ဘၣ်ထွဲလိာ်ပသး ပတၢ်အဲၣ်န့ၣ် ကဘၣ်မ့ၢ်တၢ်ဒ်သိးသိး တုၤသိးသိးမ့ၢ်နီၤ, ဒ်ကစၢ်ခရံာ်အသိးမ့ၢ်နီၤ. အဃိသတးန့ၣ် လံာ်စီဆှံတတီၤန့ၣ် ပာ်ဖျါထီၣ်န့ၢ်ပှၤလၢ ကစၢ်ခရံာ်လၢပစူၢ်က့ၤနာ်က့ၤအီၤတဂၤမ့ၢ်ပှၤလၢအသူၣ်အိၣ်သးအိၣ်ပှၤ, ပမ့ၢ်ဟါမၢ် အဲၣ်ဒိးတဲဒၣ်လၢပှၤတၢ်ဒဲးဘးဖိန့ၣ် ပမ့ၢ်ဂံၢ်စၢ်ဘါစၢ်, ပမ့ၢ်လီၤမၢ်, ပမ့ၢ်ဟါမၢ်လၢတၢ်ဂ့ၢ်အကလုာ်ကလုာ်ဘၣ်ဆၣ် အဝဲတပာ်တ့ၢ်ပှၤနီတဘျီဘၣ်နီၤ. ပှၤဟီၣ်ခိၣ်ဖိကဒဲကဒဲကပာ်တ့ၢ်ပှၤဒၣ်ကယဲၢ်, ဘၣ်ဆၣ်ကစၢ်ခရံာ်တပာ်တ့ၢ်ပှၤဘၣ်န့ၣ် ပကသ့ၣ်ညါအီၤလီၤတံၢ်လီၤဆဲးန့ၣ်တက့ၢ်နီၤ. ဖဲအံၤန့ၣ် ဒ်သိးယတဲမုၢ်ကလီၤနီၤ, ပှၤဖၤရံၤၡဲတဖၣ်န့ၣ် တဲဆၢက့ၤအီၤအဆၢကတီၢ်န့ၣ်နီၤ, အဝဲတဲဆၢဝဲဒၣ်တၢ်ကတိၤဖိလၢ တမ့ၢ်ယဟဲကိးပှၤအတီအလိၤဘၣ်, မ့ၢ်ပှၤတၢ်ဒဲးဘးဖိလၢတၢ်ပီၢ်ယၢ်လီၤက့ၤသးလီၤနီၤ. အခီပညီန့ၣ် ပှၤလၢဂံၢ်စၢ်ဘါစၢ်တဖၣ်နီၤ, အဃိသတးတနံၤညါအံၤ ပဝဲနၤဒီးယၤသ့ၣ်တဖၣ်န့ၣ် ပကတဲလီၤပသး ယၤန့ၣ်ယလၢပှဲၤလီၤ. ယၤန့ၣ်တဂံၢ်စၢ်ဘါစၢ်လၢတၢ်နီတမံၤဘၣ်, ပတဲဘၣ်ကဘူၣ်ဘၣ်, ပတဲတဘူၣ်ဘၣ်နီၤ. ပဂံၢ်စၢ်ဘါစၢ်လၢတၢ်ကိးကပၤဒဲး ပတလၢတပှဲၤဘၣ်န့ၣ် ပအၢၣ်လီၤပတၢ်ကမၣ်လိၤလိၤန့ၣ်လီၤ. အဃိသတးန့ၣ် မတၤတဂၤမးတလၢတပှဲၤဘၣ်, ကစၢ်ခရံာ်စံးဝဲဒၣ်လၢဟီၣ်ခိၣ်အံၤ ပှၤအဂ့ၤတအိၣ်ဘၣ်, ထဲဒၣ်ယွၤတဂၤဧိၤလီၤန့ၣ် အဝဲတဲဝဲဒၣ်န့ၣ်လီၤ. တၢ်တနံၤညါအံၤန့ၣ် ပသးခုဒိၣ်မးနီၤ, လၢပအိၣ်ဘၣ်ဒီး ပှၤလၢအသးအိၣ်ပှၤဒ်အံၤအသိး, တၢ်လၢတၢ်သူၣ်အိၣ်သးအိၣ်န့ၣ် ရှဲရှဲပါပါ, တၢ်လၢတၢ်သးအိၣ်န့ၣ် နပှ့ၤအီၤလၢကျိၣ်လၢစ့တန့ၢ်ဘၣ်နီၤ, မ့တမ့ၢ်လၢတၢ်ဟဲထီၣ်လၢသူၣ်ကံၢ်သးလဲဘၣ်နီၤ, နပှ့ၤတန့ၢ်ဘၣ်. အဃိသတးန့ၣ် ပအိၣ်ဒီးပှၤလၢအသးအိၣ်ပှၤဒ်အံၤအသိးလၢအမ့ၢ်ပကစၢ်ယွၤလၢပဘါအီၤတဂၤနီၤ, ပသးခုဒိၣ်မးလီၤ. ပတဂ့ၤဘၣ်, ပတဝါဘၣ်ဘၣ်ဆၣ် အဝဲသးအိၣ်ပှၤနီၤ. အဃိသတးဒီး ပကသ့ၣ်ညါဆၢက့ၤ ပကစၢ်ယွၤအတၢ်အဲၣ် အတၢ်သးအိၣ်ပှၤဝဲအံၤဘၣ်နီၤ. အဃိသတးန့ၣ် ထါစံးထီၣ်ပတြၢၤ 103 အဆၢဖိ 8 ဒီးအခီၣ်ထံးဖိ 1 ဒ့န့ၣ်နီၤ, ယွၤသူၣ်အိၣ်သးအိၣ်တၢ်ဒီးသူၣ်ကညီၤသးကညီၤတၢ်နီၤ. ကစၢ်ယွၤလၢပဘါအီၤတဂၤန့ၣ်မ့ၢ်ပှၤလၢအသူၣ်အိၣ်သးအိၣ်တၢ်, သူၣ်ကညီၤသးကညီၤတၢ်သ့နီၤ. အဃိသတးဒီး ပကကွၢ် ပကထံၣ်က့ၤ ပကစၢ်ယွၤလၢအတ့လီၤပှၤ လၢအမ့ၢ်တၢ်ဘၣ်တ့ကစၢ်အံၤန့ၣ် မ့ၢ်ပှၤလၢသူၣ်အိၣ်သးအိၣ်ပှၤနီၢ်နီၢ်န့ၣ်လီၤ. အဃိသတးန့ၣ်ဒီး လၢတၢ်ဂ့ၢ်ဖိလၢ ပတဲအီၤမ့ၢ်က ပဟါမၢ်ဘၣ်ဆၣ်ယွၤသးအိၣ်ပှၤနီၤ. ပကကွၢ်က့ၤလၢလံာ်စီဆှံအပူၤ ကစၢ်ခရံာ်ဟ့ၣ်တၢ်အဒိ လၢအမ့ၢ်ဝဲဒၣ်ပှၤဟီၣ်ခိၣ်ဖိလီၤဘၣ်နီၤ, လၢအမ့ၢ်ဝဲဒၣ်ဟီၣ်ခိၣ်လီၤ. တၢ်လၢအဟါမၢ်အိၣ်ဝဲဒၣ်ဖဲအံၤသၢမံၤ ဒီးပကမၤလိအီၤထဲ ဒီးတၢတခါန့ၣ်မ့ၢ်ဝဲဒၣ် ဟါမၢ်ဘၣ်ဆၣ် တသ့ၣ်ညါလိာ်သးလၢဟါမၢ်ဘၣ်နီၤ. အဝဲန့ၣ်ဖျါဝဲဒၣ်ဖဲလံာ်လူၤကၣ်အဆၢဒိၣ် 15 အဆၢဖိ 8 ဒီးတုၤလၢ 10, အန့ၣ်ပကထံၣ်ဘၣ်ဝဲဒၣ် ပိာ်မုၣ်တဂၤ, ပိာ်မုၣ်တဂၤန့ၣ် အဝဲအိၣ်ဝဲဒၣ်ဒီးစ့ဒြၤမူအ 11 ဘ့ၣ်, ဒီးအစ့ဒြၤမူဟါမၢ်ကွံာ်ဝဲဒၣ်တဘ့ၣ်ဒီး တဲဝဲဒၣ် ကစၢ်ခရံာ်တိၤဒိဝဲဒၣ် ဟါမၢ်ကွံာ်ဝဲတဘ့ၣ်, ဒီးဖဲန့ၣ်န့ၣ် ပိာ်မုၣ်န့ၣ် ဒွဲၣ်ထီၣ်မ့ၣ်အူဒိဒီးဃုက့ၤဝဲအစ့တဘ့ၣ်တုၤထံၣ်န့ၢ်က့ၤဝဲလီၤ. ဒီးတုၤလၢအဝဲထံၣ်န့ၢ်က့ၤဝဲတဘျီဃီန့ၣ် အဝဲသူၣ်ခုသးခု, ဒီးအဝဲကိးဝဲဒၣ်ပှၤလၢခိၣ်ဃၢၤသ့ၣ်တဖၣ်ဒီး လၢကသးခုဃုာ်ဒီးအီၤစ့ၢ်ကီးန့ၣ်လီၤ. အဃိသတးန့ၣ် ပကထံၣ်ဘၣ်လၢကစၢ်ခရံာ်အတၢ်ကတိၤဒိဖိဝဲန့ၣ် စ့ဒြၤမူအဘ့ၣ် 10 ဟါမၢ်ထဲတဘ့ၣ်လီၤ. ဒီးသးလီဘၣ်က့ၤဝဲ, လိၣ်ဘၣ်က့ၤဝဲ, အဃိသတးန့ၣ် အဝဲလၢမုၢ်ခံဂ့ၤ လၢတၢ်နၢ်ဂ့ၤ အဝဲဘၣ်ဒွဲၣ်ထီၣ်မ့ၣ်အူဒိ, ဘၣ်သ့ၣ်သ့ၣ်ကလဲၤ လၢတၢ်ကလဲၤလီၤဆူဟံၣ်ဖီလာ်ဒီး ကမၤပျီမၤရှဲ ကကွၢ်ဃုဃုတဘၣ်ဃုတဘၣ်လီၤ. အဝဲအံၤန့ၣ် ပကထံၣ်ဘၣ်လၢဟီၣ်ခိၣ်လီၤနီၤ. ပသးအိၣ်ဘၣ်ပတၢ်ဖိတၢ်လံၤဧါ, ပတသးအိၣ်ဘၣ်န့ၣ်နီၤ. ပတၢ်ဖိတၢ်လံၤမ့ၢ်ဟါမၢ်တခါခါန့ၣ် ပဃုလီၤ. ပဝဲလၢဆ့ၣ်နီၤဖဲအံၤကိးဂၤဒဲးန့ၣ် ပကဃုလီၤနီၤ. ပတၢ်မ့ၢ်ဟါမၢ်တမံၤစိၤ ပကဃုလီၤ. အါတက့ၢ်ပနၢ်ဟူဘၣ် ပဒီပုၢ်ဝဲၢ်လၢမၤအီၣ် ကသ့ၣ်ကဆီတၢ်ဖံးတၢ်မၤသ့ၣ်တဖၣ် အါတက့ၢ်ပှၤတဲပှၤနီၤ, ကဲ ယကဆီဟါမၢ် သ့ၣ်နီၣ်ပှၤလၢတၢ်ထုကဖၣ် ဒီးဃုလီၤနီၤ. ပဃုလီၤ. အဝဲန့ၣ်ဟီၣ်ခိၣ်လီၤနီၤ, မ့ၢ်ဒၣ်သးသမူ မ့ၢ်ဒၣ်ဆၣ်ဖိကီၢ်ဖိ ဟီၣ်ခိၣ်လီၤ. ဘၣ်ဆၣ်ပအဲၣ်ဘၣ်အီၤ ထဲထဲန့ၣ်ညါနီၤ, ပဃုက့ၤအီၤတုၤပထံၣ်န့ၢ်က့ၤအီၤလီၤနီၤ. အဃိသတးန့ၣ်နီၤ ပကသ့ၣ် ပထံၣ်ဘၣ်လၢစ့ဖိတဘ့ၣ်န့ၣ် အဝဲဟါမၢ်ဝဲ, အဝဲဟါမၢ်ဝဲဘၣ်ဆၣ် အဝဲဒုးတသ့ၣ်ညါလီၤအသးလၢဟါမၢ်ဘၣ်, အဝဲတသ့ၣ်ညါလီၤအသးလၢဟါမၢ်ဘၣ်နီၤ. တဘျီဘျီစ့ၢ်ကီး ပဝဲပတၢ်အိၣ်မူပူၤဒီး ပကလီၤဂာ်ဒီးစ့ဖိတဘ့ၣ်သ့ၣ်သ့ၣ် ပဟါမၢ်လၢတၢ်ဂ့ၢ်အကလုာ်ကလုာ်ဘၣ်နီၤ, ပကဟါမၢ်လၢတၢ်ရ့ဒီးကစၢ်ယွၤ, တၢ်ဘူၣ်ထီၣ်ဘါထီၣ်ကစၢ်ယွၤ ပကဟါမၢ်ဘၣ်သ့ၣ်သ့ၣ်ဘၣ်နီၤ. ပှၤတနီၤနီၤန့ၣ် ကဲထီၣ်ခရံာ်ဖိလံာ်ပျဲၢ်ဘီၣ်လံ ဘၣ်ဆၣ်သနာ်က့ဒီး ယံၤဒီးတၢ်ဘါယွၤသရိာ်ဖးယံာ်လီၤဟါမၢ်, ဘၣ်ဆၣ် တသ့ၣ်ညါလီၤအသးလၢအဟါမၢ်ဘၣ်နီၤ. နလဲၤတဲအီၤနဟါမၢ် သးတဟါမၢ်ဘၣ်တဲဝဲ ယသ့ၣ်နီၣ်လၢမဟါကယတဲ အတံၤတဂၤ ယတဲအီၤဒီး တနံၤညါဒုးနကလဲၤဘါကွၢ်ယွၤသၢ, အဝဲတဲဒီးဘၣ်လဲၤကွၢ်, ဒီးယတဲအၢ ဘ့ၣ်လီၤအုၣ်ဂီၢ် နဆ့ကၤအလီၢ်လံၤတခါ ကၤထီၣ်ဂီၢ်လၢအသီ, အၢန့ၣ် ပကကၤထီၣ်တဲ, ယတဲအီၤတမ့ၢ်လၢဆ့ကၤအသီနီၢ်ကီၢ်ဘၣ်နီၤ, နသးအသီတဖျၢၣ် ယတဲအီၤ, ဘၣ်ဒီးအဝဲအၢၣ်လီၤယၤ, အမါတဲဝဲဒၣ် လဲၤဘါကွၢ်ယွၤ, ပှၤဘါယွၤတကတၢၢ်ဘၣ်ဒီး ဟဲက့ၤဝဲ သးဘၣ်မနုၤဘၣ်မတၤလဲၣ်တီတဘၣ်, အ့ၣ်ဘၣ် တၢ်ဒ်န့ၣ်စ့ၢ်ဘၣ်နီၤ, ပဟါမၢ်ကွံာ်ဖးယံာ် ဘၣ်ဆၣ်ပတသ့ၣ်ညါလီၤပသးလၢပဟါမၢ်ဘၣ် လၢတၢ်ဂ့ၢ်အကလုာ်ကလုာ်ဘၣ်နီၤ, ပကတဲဒၣ်ထဲလီၤလၢ ပတၢ်ရ့ဒီးကစၢ်ယွၤတခါလီၤဘၣ်နီၤ, ဘၣ်ဆၣ်တၢ်ဂ့ၢ်အဂၤအိၣ်ဝဲအါမး လၢတၢ်မၤသကိးတၢ် လၢတၢ်သးခုကစီၣ်အတၢ်မၤအပူၤမ့ၢ်ဂ့ၤ, မ့ၢ်ပဟါမၢ်အီၤဧါ, ပသ့ၣ်ညါလီၤပသးနီၤ, ဘၣ်သ့ၣ် တဘျီဘျီပတသ့ၣ်ညါလီၤပသးဘၣ်အိၣ်နီၤ, အဃိသတးန့ၣ်ဒီး ဘၣ်ဆၣ်ဒ်လဲၣ်ဂ့ၤန့ၣ်ဒီး ကစၢ်ယွၤ ဒုးအဝဲဒၣ်သးအိၣ်ပှၤလီၤ, ပဟါမၢ်ဒ်လဲၣ်ဒ်လဲၣ်န့ၣ် ဒ်ပိာ်မုၣ်တဂၤလၢ လူၤဃုက့ၤဝဲဒၣ်အစ့ဖိတဘ့ၣ်တုၤအထံၣ်န့ၢ်ဝဲဒၣ်အသိးန့ၣ်, ပကပလၢၢ်ဘၣ်က့ၤလၢကစၢ်ယွၤစ့ၢ်ကီး အဝဲကသးအိၣ်ပှၤဒိဒၣ်တၢ်တက့ၢ်လီၤန့ၣ် ပကပလၢၢ်ဘၣ်အီၤန့ၣ်လီၤ. ဒီးတၢ်ခံမံၤတမံၤလၢကစၢ်ယွၤကတိၤဒိဝဲဒၣ် ဖဲလံာ်လူၤကၣ်အဆၢဒိၣ် 15 အဆၢဖိ 3 ဒီးတုၤလၢ 7, အဝဲန့ၣ်မ့ၢ်ဝဲဒၣ်တၢ်မနုၤန့ၣ် ဟါမၢ် ဒီးသ့ၣ်ညါဝဲ ဘၣ်ဆၣ်ဟဲက့ၤဝဲတသ့ဘၣ်ဒီး ဟါမၢ်သ့ၣ်ညါဝဲ ဘၣ်ဆၣ်ဟဲက့ၤဝဲတသ့ဘၣ်. အဝဲန့ၣ်ကစၢ်ခရံာ်ကတိၤဒိဝဲဒၣ်ဘၣ်ဃးဒီး ပှၤလၢသုကျါ, ပှၤလၢသုကျါလၢအအိၣ်ဒီးအသိ 100 ဒီးမ့ၢ်ဟါမၢ်တဒုဒီး ကပာ်လီၤတဲာ်ကွံာ်ဝဲ 99 ဒု လၢပှၢ်လၢ်ကျါဒီး တလဲၤဃုဘၣ်လၢအဟါမၢ်တဒုတုၤအထံၣ်က့ၤဝဲန့ၣ် မ့ၢ်မတၤတဂၤလဲၣ်နီၤ. တဲဝဲဒၣ်လၢပှၤတဂၤန့ၣ်အိၣ်ဒီးအသိအဒု 100 မ့ၢ်နီၤ, ဟါမၢ်ထဲတဒုလီၤ. မ့တမ့ၢ်ဘၣ်ဖုပှၤလၢအသူၣ်အိၣ်သးအိၣ်ဘၣ်အသိဖိန့ၣ် ကလဲၤဃုဧါ. တၢ်အိၣ်ဒံး 99 ဒုညါန့ၣ် အါကံညါန့ၣ် ဟါမၢ်လီၤတဒုကဟါမၢ်ပစးဘၣ်နီၤ. ဘၣ်ဆၣ် ပှၤကစၢ်ဝဲအံၤန့ၣ် တမ့ၢ်ဒ်န့ၣ်ဘၣ်. ဃုဝဲဒၣ်တဘၣ်ဒီးဃုတုၤအထံၣ်န့ၢ်က့ၤဝဲဒၣ်န့ၣ်လီၤ. ဒီးဟဲက့ၤစိာ်ဝဲဒၣ်သူၣ်ခုသးခု, ဟဲက့ၤတီၣ်ထီၣ်လၢအဖံဘၣ်ခိၣ်, ဟဲက့ၤစိာ်ဝဲဒၣ်လၢတၢ်သးခုပူၤ, ဒီးထုးထံၣ်ဝဲဒီးကွဲဝဲအသကိးသ့ၣ်တဖၣ် လၢကဟဲသးခုဃုာ်ဒီးအီၤ ယထံၣ်က့ၤယသိဖိလံ. ဘၣ်နီၤ. အဃိသတးန့ၣ် ပကထံၣ်ဘၣ်လၢသိဖိတဒုအံၤန့ၣ် အဝဲသ့ၣ်ညါတၢ်, အဝဲဟါမၢ်, အဝဲသ့ၣ်ညါလီၤအသး, သ့ၣ်ညါလီၤအသးလၢယဟါမၢ် ဘၣ်ဆၣ်ဟဲက့ၤဝဲတဘၣ်လၢၤ. ယဟးအိၣ်တၢ်လီၢ်န့ၣ် တမ့ၢ်ယသကိးအကျါဘၣ်. ယလဲၤအိၣ်လၢတၢ်လီၢ်အဂၤန့ၣ် ယသ့ၣ်ညါ ဘၣ်ဆၣ်ဟဲက့ၤဝဲကျဲန့ၣ် ဟဲက့ၤဝဲတဘၣ်လၢၤဘၣ်. ဘၣ်ဆၣ်ဒီးအကစၢ်န့ၣ် ကဘၣ်ဃုက့ၤအီၤတုၤအထံၣ်န့ၣ်ဒီး အကစၢ်န့ၣ် ဘၣ်ဟဲကိးက့ၤ. တဘျီဘျီစ့ၢ်ကီး ပတၢ်အိၣ်မူ အိၣ်ဝဲဒ်န့ၣ်စ့ၢ်ကီးလီၤ. တဘျီဘျီန့ၣ် ပဟါမၢ် ပသ့ၣ်ညါ, ယအိၣ်တၢ်အလီၢ်တဘၣ်ဘၣ်န့ၣ် ပသ့ၣ်ညါ, ဘၣ်ဆၣ်ပဟဲက့ၤတဘၣ်လၢၤဘၣ်, ပဟဲက့ၤတသ့လၢၤဘၣ်. ဘၣ်ဆၣ်ပှၤလၢအဃုထံၣ်က့ၤပှၤအိၣ်, ပှၤလၢအဃုထံၣ်က့ၤပှၤအိၣ်, ဒီးပှၤလၢအဃုထံၣ်က့ၤပှၤမ့ၢ်ထံၣ်က့ၤပှၤဒီး ကဟဲက့ၤကိးက့ၤပှၤလီၤ. ဒီးဘၣ်သ့ၣ်သ့ၣ် တဘျီဘျီန့ၣ် ပဝဲသ့ၣ်တဖၣ်န့ၣ် ပဟါမၢ်ဒ်အဃိသတးန့ၣ်ဒီး ပှၤလၢအဃုထံၣ်န့ၢ်က့ၤပှၤန့ၣ် ကမ့ၢ်ဝဲဒၣ်မတၤလဲၣ်, သရၣ်သမါသ့ၣ်တဖၣ် ကဃုထံၣ်န့ၢ်က့ၤပှၤ, ခီဖျိလၢကစၢ်ယွၤအကလုၢ်ကထါ ဒ်အံၤအသိးဘၣ်နီၤ, ခီဖျိလၢပနၢ်ဟူဘၣ်ယွၤအကလုၢ်ကထါ သရၣ်သမါတဲဒ်အံၤဒ်အံၤလီၤ. ယၤဒုးယအိၣ်တၢ်လီၢ်တဘၣ်ဘၣ်, ယကဘၣ်က့ၤလီၤအသၢ, တၢ်ဒ်န့ၣ်သ့ၣ်တဖၣ်န့ၣ် မ့ၢ်အိၣ်ထီၣ်လၢပသးပူၤန့ၣ် ပမ့ၢ်ထံၣ်န့ၢ်က့ၤဝဲဒၣ် ကျဲဒ်သိးဒီး ပဟဲက့ၤဒီး ပကဟဲက့ၤတုၤဝဲဒၣ်ဆူပအိၣ်တၢ်အလီၢ် လၢဖဲမုၢ်ကၢၢ်လၢပဟံၣ်ဘၣ်နီၤ. ဘၣ်ဆၣ်ပှၤတနီၤနီၤန့ၣ် နၢ်ဟူတၢ်ကစၢ်ယွၤအကလုၢ်ကထါလၢသရၣ်သမါတဲအီၤ ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး သ့ၣ်ညါဝဲ, ဘၣ်ဆၣ်ဒီး တဟဲက့ၤဝဲဘၣ်အိၣ်ဝဲ. အဃိသတးန့ၣ်ဒီး ပကထံၣ်ဘၣ်လၢ တၢ်အဒိဖိလၢမ့ၢ် သိဖိ, သိအဒု 100 ပှၤအကစၢ်တဂၤအံၤန့ၣ် အဝဲဒၣ်သိဖိထဲတဒုန့ၣ် တဒုလီၤမၢ်ကွံာ်ဝဲလၢအစုပူၤဘၣ်. ဃုဝဲဒၣ်တထံၣ် ဃုတုၤအထံၣ်န့ၣ်လီၤ. အဃိသတးန့ၣ် ပကသ့ၣ်ညါလၢကစၢ်ယွၤတဂၤအံၤန့ၣ် ပှၤဟီၣ်ခိၣ်ဖိ ပဝဲဒၣ်ကဒဲကဒဲ ပမ့ၢ်အဲၣ်ပဆၣ်ဖိကီၢ်ဖိထဲထဲအံၤန့ၣ် ပဝဲဒၣ်လၢအမ့ၢ်တၢ်ဘၣ်တ့အထီကတၢၢ်သးသမူအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် အဝဲတအဲၣ်ဝဲဝဲကအိၣ်ဧါ. ကအဲၣ်ဝဲန့ၣ်, ကအဲၣ်ဒိးလၢကဟဲက့ၤ, ကစၢ်ယွၤန့ၣ် အဲၣ်ဒိးလၢပကဟဲက့ၤ, ဘၣ်ဆၣ်ပဝဲအံၤန့ၣ် တနီၤနီၤန့ၣ် ပမ့ၢ်သိဖိလၢအနာ်က့ၤလီၤ. ပနၢ်ဟူတၢ်, ပသ့ၣ်ညါ, ပတဟဲက့ၤဘၣ်. တၢ်ဒ်န့ၣ်သ့ၣ်တဖၣ်အိၣ်ဝဲနီၤ, မ်ပသုတမ့ၢ်ပှၤလၢအမၤဃၢပခံတဂ့ၤနီၤ, ပသုတမ့ၢ်ပှၤလၢအမၤတီၢ်ပနၢ်တဂ့ၤနီၤ, တုၤပနၢ်ဟူကစၢ်ယွၤအတၢ်ကိးပှၤ, ခီဖျိလၢသရၣ်သမါ, ခီဖျိလၢကစၢ်ယွၤအကလုၢ်ကထါန့ၣ်, ပမ့ၢ်အိၣ်တၢ်အလီၢ်မ့ၢ်တဘၣ် ပကဟဲက့ၤနီၤ, ကစၢ်ယွၤတူၢ်လိာ်ပှၤထီဘိတဘိယူၢ်ဃီလီၤနီၤ. ဒီးအဆၢဖိ 7 ဝဲန့ၣ်, ဖဲအဆၢဖိ 7 မ့ၢ်ကၢၢ်န့ၣ်, 5 အဆၢဖိ 15 အဆၢဖိ 7 ဖဲန့ၣ်နီၤ, တဲဝဲဒၣ်ဒ်လဲၣ်, ယစံးဘၣ်သုဒ်န့ၣ်အသိး, တၢ်သးခုကအိၣ်လၢမူခိၣ်, လၢပှၤတၢ်ဒဲးဘးဖိတဂၤလၢအပီၢ်ယၢ်လီၤက့ၤအသးအဃိ, အါန့ၢ်ပှၤအတီအလိၤ 99 ဂၤ လၢအပီၢ်ယၢ်လီၤက့ၤအသးအလီၢ်တအိၣ်ဘၣ်အဃိတက့ၢ်လီၤ. အဝဲအံၤမ့ၢ်တၢ်သးခုလၢကစၢ်ယွၤပာ်လုၢ်ပာ်ပှ့ၤဝဲ, ပှၤလၢအဟးမၢ်ဟးဖျိးကွံာ်တဂၤ, တုၤမ့ၢ်အဝဲဟဲက့ၤန့ၣ် ပှၤကသးခုဒိၣ်ဒၣ်တၢ်တက့ၢ်, ဒိၣ်ဒၣ်တၢ်ဒိၣ်န့ၢ်ဒံး ပှၤ 99 ဂၤလၢ ကဟဲက့ၤပီၢ်ယၢ်လီၤက့ၤသးဘၣ်နီၤ. အဲၣ်ဒိးတဲလၢ ထဲတဂၤသးသမူလုၢ်ဒိၣ်ပှ့ၤဒိၣ်တဖျၢၣ်လၢအဟဲက့ၤန့ၣ်, အဝဲမ့ၢ်တၢ်သးခုအဒိၣ်ကတၢၢ်လၢကစၢ်ယွၤပာ်လုၢ်ပာ်ပှ့ၤဝဲဒၣ်န့ၣ်လီၤ. ဒီးတၢ်အဒိဖိသၢခါတခါလၢကစၢ်ခရံာ် ပာ်လုၢ်ပာ်ပှ့ၤဝဲဒၣ်, တဲဒိဝဲဒၣ်ဖဲလံာ်လူၤကၣ်အဆၢဒိၣ် 15, အဆၢဖိ 11 ဒီးတုၤလၢ 24 အဂ့ၢ်န့ၣ် မ့ၢ်ဝဲဒၣ် ဟါမၢ်သ့ၣ်ညါဝဲလၢဟါမၢ် ဘၣ်ဆၣ်ဟဲက့ၤဝဲသ့နီၤ. ဟါမၢ်သ့ၣ်ညါဝဲ ဘၣ်ဆၣ်ဟဲက့ၤဝဲဒၣ်သ့. အဝဲန့ၣ် ပကထံၣ်ဘၣ်ဝဲဒၣ်လၢမ့ၢ်ဝဲဒၣ်ဖိသဒါအဂ့ၢ်န့ၣ်လီၤ. ဖိသဒါတဂၤအံၤန့ၣ် ပနၢ်ဟူဘၣ်အဂ့ၢ်တလီၤလီၤတလီၤလီၤလီၤ. ဘၣ်သ့ၣ်သ့ၣ်တဘျီဘျီန့ၣ် ပကပာ်အီၤဒ်အမ့ၢ်တၢ်တဲမုာ်နၤ, ဘၣ်ဆၣ်တမ့ၢ်တၢ်တဲမုာ်နၤဘၣ်. မ့ၢ်ဒၣ်ကစၢ်ယွၤအတၢ်ကတိၤဒိတၢ် လၢအအိၣ်ဒီးအလုၢ်ဒိၣ်ပှ့ၤဒိၣ်မးလီၤ. ဖိသဒါအတၢ်အိၣ်မူနီၤ, အဝဲဒၣ်အိၣ်ဒီးအပၢ်လၢအထူးဝဲတီၤဝဲ, ဒီးအဒီပုၢ်ဝဲၢ်ဖိခံဂၤ, ဒီးအဝဲဒၣ်န့ၣ် မ့ၢ်ပှၤတဂၤလၢ အလူၤဘၣ်အသးမ့ၢ်နီၤ, ပကတဲလၢလူၤဘၣ်အသးလီၤ. အဲၣ်ဒိးဟးဝဲဆူတၢ်မုာ်တၢ်ပၠီၣ်, ဒီးအဝဲက့ၤဃ့တၢ်ထူးတၢ်တီၤကျိၣ်စ့လၢအပၢ်အအိၣ်, ဒီးပၢ်တဂၤနာ်က့န့ၣ် အဲၣ်ဘၣ်အဖိဒီးဟ့ၣ်လီၤဝဲလီၤ. ဟ့ၣ်လီၤတၢ်ထူးတၢ်တီၤ ဟ့ၣ်လီၤကျိၣ်စ့, ဖိခွါတဂၤတုၤမ့ၢ်ဒိးန့ၢ်ဘၣ်ကျိၣ်စ့ဒီးဟးလီၤ. တုၤမ့ၢ်အဝဲဟးအီၤန့ၣ် လဲၤဖဲလဲၣ်ဖဲလဲၣ်န့ၣ် နတသ့ၣ်ညါဘၣ်နီၤ. အဝဲဟးအီၣ်မုၢ်အီၣ်ပၠီၣ်အသး, ဒီးတံၤဖိသကိးဖိသ့ၣ်တဖၣ် ကယဲၢ်တိၢ်လၢအစိာ်ဝဲလၢအစုလိၤန့ၣ် အီၣ်ဝဲဒၣ်ခဲလၢာ်ခဲဆ့လၢာ်ဆီဖလ့ ဒီးဖဲအဝဲတိၢ်အိၣ်အဆၢကတီၢ်ဒုး အသကိးတဖၣ်ကွၢ်မဲာ်အါကံလီၤ. တၢ်တုၤနတိၢ်အိၣ်န့ၣ် ပှၤပိာ်နခံလီၤ, နတိၢ်မ့ၢ်တအိၣ်မတၤမးတပိာ်နခံ. ဖိသဒါဟးဝဲအသကိးအါကံလီၤ, ဒီးအမုၣ်ဒီးအခွါ ဟးမုာ်ဟးပၠီၣ်ဝဲဒၣ်. တုၤလၢဖိသဒါအတိၢ်လၢာ်စ့လၢာ် တၢ်တအိၣ်ဒီးတၢ်နီတမံၤလၢၤဘၣ်. ဒီးအိၣ်တ့ၢ်လၢအဆ့ကၤလၢအလိၤဝဲဒီးအဆ့ကၤဒီးညၣ်ပြဲးလီၤ, အထၢၣ်ဒီးဘၣ်ကအိၣ်နီၤ, ကအိၣ်ဒီးအခီၣ်ဖံးဒီးတအိၣ်လၢၤဘၣ်, တၢ်မနုၤမးတအိၣ်ဒီးလၢၤဘၣ်. ဖဲန့ၣ်ဆၢကတီၢ်န့ၣ် ဖိသဒါန့ၣ် အဝဲသ့ၣ်ညါလီၤအသး, ယၤန့ၣ် ယကမၣ်လံ, တၢ်တဘျီညါယကမၣ်လၢာ်လံ, ယဟးမၢ်အံၤ, ယတလီၤဂာ်လၢပှၤကညီလၢၤဘၣ်, မ့ၢ်တဲလၢပှၤကညီမုၢ်ဆ့ၣ်မုၢ်ဂီၤ ယတဂာ်လၢပှၤကညီလၢၤဘၣ်. အဃိသတးန့ၣ် ဖဲန့ၣ်အဝဲသ့ၣ်နီၣ်ထီၣ်က့ၤဝဲဒၣ် ယမ့ၢ်အိၣ်ဒီးယပၢ်မး, ယပၢ်လၢအထူးဝဲတီၤဝဲမး ကဒုးအီၣ်ဒုးအီယၤတၢ်လၢလၢပှဲၤပှဲၤလီၤ. ယတကဲထီၣ်ယသးဒ်အံၤဘၣ်, မ့ၢ်လၢယဟးဒ်အံၤအဃိသတး, ယကဲထီၣ်ယသးဒ်အံၤ, ဒီးအဝဲသ့ၣ်ညါလီၤက့ၤအသး, ဒီးအဝဲအသးတဖျၢၣ်န့ၣ်ဆှၢအီၤဒ်လဲၣ်, ယကဘၣ်က့ၤဆူယပၢ်အအိၣ်လီၤ. အသးန့ၣ်ဆှၢအီၤ, ယကဘၣ်က့ၤဆူယပၢ်အအိၣ်လီၤ. ဒီးဖဲန့ၣ်န့ၣ် ပကတဲဒ်လဲၣ်, အဝဲဒၣ် ဂဲၤဆၢထၢၣ် ဒီးဟဲက့ၤဆူအပၢ်အအိၣ်လီၤ. ပကတဲလၢအဖုၣ်, ဒီးအဝဲဒၣ်တအီၣ်ဘၣ်အီဘၣ်လၢၤဘၣ်, ဟဲက့ၤဒီးအခီၣ်ဖံးတပာ်လၢၤဘၣ်, ဟဲက့ၤအိၣ်လၢအဆ့ကၤလၢအလိၤ, ကမ့ၢ်ဒၣ်ဆ့ကၤညၣ်မုၢ်ညၣ်ဖျ့လီၤ. ဒီးတၢ်တဲဝဲဒၣ်လၢပၢ်တဂၤစ့ၢ်ကီးန့ၣ် မ့ၢ်ပၢ်လၢအအဲၣ်ဘၣ်ဖိခွါထဲတဂၤ, ဖိခွါတဂၤန့ၣ် စးထီၣ်လၢပၢ်ဟးလီၤ, ပၢ်တဂၤန့ၣ် စးထီၣ်လၢဖိခွါဟးလီၤကတည်းကန့ၣ် အဝဲဒၣ်ကိးနံၤဒဲးန့ၣ် အိၣ်ခိးကွၢ်လၢ်ဝဲဒၣ်လီၤ. ခိးကွၢ်လၢ်လီၤ, ယဖိခွါကဟဲက့ၤဆံးလဲၣ်, ယဖိခွါကဟဲက့ၤဆံးလဲၣ်, ခိးဒီးအဖိခွါတဂၤန့ၣ် ကိးမုၢ်နံၤဒဲး လၢတၢ်အဲၣ်ဘၣ်အဖိလၢတၢ်သူၣ်အိၣ်သးအိၣ်လီၤ. ဒီးတုၤအထံၣ်ဘၣ်အဖိခွါ ဟဲက့ၤဆူနီၤ, ဟဲက့ၤနုာ်လီၤလၢ တကးပီး ဟဲက့ၤနုာ်လီၤလၢကရၢၢ်ကိညါပူၤဘၣ်နီၤ. ဖဲန့ၣ်န့ၣ် အဝဲထံၣ်စိဝဲအဖိခွါတဘျီဃီ သူၣ်ခုသးခုဒီး လဲၤဖီၣ်နၢမူဝဲဒၣ်အဖိခွါ, ဒီးစံးဘျုးစံးဖှိၣ်ဝဲဒၣ်ကစၢ်ယွၤလီၤနီၤ. သးခုဝဲဒၣ်ဒီးကိးဃီအဖိအလံၤသ့ၣ်တဖၣ်, ကိးဃီအပျဲၢ်အဘီၣ်သ့ၣ်တဖၣ် ဟဲစိာ်န့ၢ်ယဖိခွါ အခီၣ်ဖံး, ဟဲစိာ်န့ၢ်တၢ်ကူတၢ်ကၤအသီ, ဟဲစိာ်ပသ့အသီ, ဟဲစိာ်တၢ်လၢအသီသ့ၣ်တဖၣ်ဒီးတကးဘၣ် အဝဲမၤဝဲဒၣ်တၢ်စံးဘျုးစံးဖှိၣ်ဖးဒိၣ်မိၢ်ပှဲၤ, ဒိလီၤဝဲဒၣ်သိဖိလၢအဘီၣ်ဘီၣ်ဖိ, သ့ၣ်တဖၣ် ဒီးမၤသံဝဲလၢဖိသဒါတဂၤအံၤန့ၣ် ဟဲက့ၤဝဲဒၣ် သံဒီးမူထီၣ်က့ၤဝဲဒၣ် သးခုဝဲဒၣ်ဒိၣ်မးန့ၣ်လီၤ. အဃိသတးန့ၣ် ပကထံၣ်ဘၣ်လၢ ဖိသဒါတဂၤအံၤန့ၣ် အတၢ်အိၣ်မူ အဝဲသ့ၣ်ညါလီၤအသးလၢအဝဲဟါမၢ် ဘၣ်ဆၣ်အဝဲဟဲက့ၤဝဲသ့နီၤ. အဝဲသ့ၣ်ညါလီၤအသးလၢဟါမၢ် ဘၣ်ဆၣ်အဝဲဟဲက့ၤဝဲသ့ ဒီးအသးန့ၣ်ဆှၢအီၤလၢ ယကဘၣ်ဟဲက့ၤဆူယပၢ်အအိၣ်လီၤန့ၣ် အသးန့ၣ်ဆှၢအီၤ. အဃိသတးန့ၣ် ပဝဲဒၣ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ် တဘျီဘျီ ပတၢ်အိၣ်မူ ကလီၤဂာ်စ့ၢ်ကီးဒီးဖိသဒါ, ပှၤတနီၤနီၤတၢ်အိၣ်မူကလီၤဂာ်ဒီးဖိသဒါကအိၣ်ဝဲ, တၢ်လၢနဒိၣ်ထီၣ်သီ နမ့ၢ်ပှၤသးစၢ်န့ၣ် နအဲၣ်ဒိးနာ်လီၤန့ၢ်နဂံၢ်နဘါ, ဘၣ်နအဲၣ်ဒိးဟးမၤကွၢ်တၢ်, ဘၣ်ဒုးန့ၣ် နအဲၣ်ဒိး မ့ၢ်နီၤ ဟးမုၢ်ဟးပျီၣ်မ့ၢ် တၢ်သ့ၣ်တဖၣ်န့ၣ် ဟဲအိၣ်ထီၣ်လၢနသးပူၤသ့မ့ၢ်နီၤ, ဒ်ဖိသဒါအသိးမ့ၢ်နီၤ, ဘၣ်ဆၣ်သနာ်က့ဒီး ပသးမ့ၢ်အိၣ်ဒ်လဲၣ်ဂ့ၤဒ်လဲၣ်ဂ့ၤ, ပမ့ၢ်တုၤဆူတၢ်လီၢ်ဖဲလဲၣ်ဖဲလဲၣ်ဂ့ၤဒီး ပမ့ၢ်သ့ၣ်ညါလီၤက့ၤပသးလၢပကမၣ်လံ, ယလီၢ်တဘၣ်လၢၤဘၣ်, ယကဘၣ်ဟဲက့ၤလီၤဆိဒီး မ်ပကဟဲက့ၤနီၤ, ပသုတအိၣ်လၢပလီၢ်ဒၣ်ပဝဲတဂ့ၤနီၤ. ပှၤသးပှၢ်တဲဝဲဒၣ်နီၤ, နမ့ၢ်ဟးဖျိးကျဲန့ၣ်နီၤ နဘၣ်က့ၤကဒါက့ၤဆူနလီၢ်ခံ, နမ့ၢ်ဆဲးလဲၤဆဲးလဲၤဆူညါန့ၣ် နကျဲကကမၣ်ဒီး နကတုၤဆူတၢ်သံဒီးတၢ်ဟးဂီၤလီၤ. အန့ၣ်ပှၤသးပှၢ်တၢ်ကတိၤအိၣ်ဝဲဒၣ်. အဃိသတးန့ၣ် ဖိသဒါဟးဖျိးကျဲ, ကျဲကမၣ်အံၤ တၢ်တဘျီအံၤတညီလၢၤဘၣ်, ဘၣ်က့ၤလီၤ ဆိဒီးက့ၤဝဲ. အဃိသတးန့ၣ်ဒီး မ့ၢ်စ့ၢ်ကီးတၢ်လၢအဒုးသ့ၣ်နီၣ်ထီၣ်က့ၤပဝဲနၤယၤလၢမုၢ်တဂီၤညါအံၤ ပဝဲလၢတနီၤနီၤပကျဲမ့ၢ်ကမၣ်ဒီး ပကဂဲၤဆၢထၢၣ်ဒီးဟဲက့ၤတက့ၢ်နီၤ, ပသုတအိၣ်ဖဲပလီၢ်တဂ့ၤနီၤ. မ့ၢ်တၢ်မၤလိလၢကစၢ်ခရံာ်ဟ့ၣ်ပှၤတၢ်အဒိအတဲာ် လၢပကြၢးပာ်သူၣ်ပာ်သးပဝဲဒၣ်န့ၣ်လီၤ. ဒီးတၢ်အဂၤဖိတဘီန့ၣ်နီၤ ပကထံၣ်ဘၣ်ဝဲဒၣ် လၢလံာ်လူၤကၣ်အဆၢဒိၣ် 15, 25 ဒီးတုၤလၢ 32, အဝဲအံၤန့ၣ် ဟါမၢ်ကွံာ်လၢဟံၣ်ပူၤ, ဟါမၢ်ကွံာ်လၢတၢ်အိၣ်ဖှိၣ်ပူၤ, ဟါမၢ်ကွံာ်လၢဟံၣ်ပူၤ. အဝဲန့ၣ်ဟဲသးခီဖျိလၢကျဲဒ်လဲၣ်န့ၣ် အဝဲမ့ၢ်ဝဲဒၣ်ဖိသဒါအဝဲၢ်ခွါမ့ၢ်ကလီၤ. ဖိသဒါအဒီပုၢ်ဝဲၢ်ခံဂၤလီၤ. အဝဲအဝဲၢ်ခွါအဒိၣ်ကတၢၢ်န့ၣ် မ့ၢ်ပှၤလၢအပာ်အဲၣ်အီၤဒိၣ်မး, ဒီးမ့ၢ်ပှၤလၢအနၢ်လိၤအသးဆး, အဝဲဖံးတၢ်မၤတၢ် တအိတၢ်တအီၣ်တၢ် မၤတၢ်ဆူၣ်ဒိၣ်မးလီၤ. တၢ်လၢဖိအကျါန့ၣ် အနၢ်လိၤအိၣ် အနၢ်က့ၣ်အိၣ် စၢ်မ့ၢ်မ့ၢ်နီၤ. အခဲအံၤဖိသဒါအဝဲၢ်ခွါန့ၣ် နၢ်လိၤမးလိၤလီၤ. အိၣ်ဒီးအပၢ်မၤတၢ်ဒီနံၤဒီနံၤဒီနံၤ တမၤဖှီၣ်အပၢ်အသးနီတဘျီဘၣ် နုာ်လိၤနၢ်လိၤဒိၣ်မး. ဒီးတၢ်တဲဝဲဒၣ်တနံၤန့ၣ် အဝဲလဲၤမၤတၢ်, ဒီးအိၣ်လၢပှၢ်ပူၤဒီးဟဲက့ၤဝဲ, ဟဲက့ၤဒီးဟဲက့ၤနၢ်ဟူဝဲဒၣ်လၢတၢ်သီၣ်တၢ်သဲပသံးလၢဟံၣ်လီၤ, တၢ်ကထူၣ်ဘးလီလီၤ, ဒီးသံကွၢ်ဝဲပှၤညီမ့ၢ်ပှၤမၤတၢ်မနုၤလဲၣ်တဲဝဲ, တၢ်ကသီၣ်တၢ်သဲတၢ်ကထူၣ်ပသံးထဲညါ ဘၣ်ဒ်န့ၣ် ပှၤတဲအီၤ, နပုၢ်ဟဲက့ၤ, နပုၢ်လၢအသံတဂၤန့ၣ် မူထီၣ်က့ၤ, အဝဲသးဒိၣ်သးဖျိးပသ့ၣ်နီၤ, သးဒိၣ်သးဖျိးဝဲဒၣ်, ဒီးက့ၤဝဲဒၣ်ဆူအပၢ်အိၣ်ဒီးတဲဝဲဒၣ်လီၤနီၤ. ယပၢ်ဧၢနီၤ, ယအိၣ်ဒီးနၤဃဲဃဲလံ, ယအိၣ်ဒီးနၤဖးယံာ်လံ, ယမၤနတၢ်ဖံးတၢ်မၤ, ယတမၤဖှီၣ်နသးနီတဘျီဘၣ်, ယတမၤလၢာ်နစုလီၢ်ခီၣ်ခိၣ်နီတဘျီဘၣ်, နီတခါဘၣ်, ယမၤန့ၢ်နတၢ်ကိးနံၤဒဲးနီၤ, နဖိခွါလၢအတဂိာ်တသီၣ် အတကျီတကျး, ပမ့ၢ်တဲလၢပကျိာ်ခဲအံၤ, ဟးဂဲၤဒီးဟးဂဲၤဒီးပှၤပိာ်မုၣ်ပှၤဃဲသဲမုၣ်, တဲဝဲဒၣ်တုၤထဲန့ၣ်ညါ အသးကဒိၣ်မနုၤညါ, အန့ၣ်န့ၣ်နဟးမုာ်ဟးပျီၣ်ဟဲက့ၤဘၣ်ဒုးနမၤန့ၢ်ပသ့ၣ်အီၤ, တၢ်ဘူၣ်တၢ်ဘါတၢ်စံးဘျုးစံးဖှိၣ်ဖးဒိၣ်ဖးဒိၣ်, ဘၣ်မနုၤဃိသတးလဲၣ်. ဒီးအပၢ်န့ၣ်တဲအီၤ ဖိခွါဧၢ, နအိၣ်ဒီးယၤလံၤလံၤ နမၤန့ၢ်ယတၢ်, ဒီးတၢ်ခဲလၢာ်န့ၣ်မ့ၢ်လီၤနတၢ်လီၤ. နပုၢ်လၢအသံတဂၤန့ၣ် မူထီၣ်က့ၤ, အဃိသတးန့ၣ် ပဘၣ်သးခု. အဝဲတသ့ၣ်ညါဝဲလၢ အပုၢ်လၢအသံဒီးမူထီၣ်က့ၤဘၣ်, အဝဲထံၣ်ဒၣ်လီၤဝဲဒၣ်လၢအဖီခိၣ်ဖိလီၤ. တၢ်ဒ်သိးနၤနၤယၤယၤန့ၣ် ပဝဲပှၤဟီၣ်ခိၣ်ဖိန့ၣ် ပဒီပုၢ်ဝဲၢ်တဂၤဂၤအနၢ်မ့ၢ်က့ၣ်န့ၣ် မ့ၢ်ဟဲက့ၤဒ်န့ၣ် ပမိၢ်ပပၢ်မ့ၢ်မၤလၢပသးကဖျိးလီၤနီၤ. နဖိခွါန့ၣ်တၢ်တဂိာ်တသီၣ်တၢ်တကျီတကျး နဟဲက့ၤနအဲၣ်ပသ့ၣ်အီၤ, ပတစံးနၢ်ဘၣ်. တၢ်သ့ၣ်တဖၣ်န့ၣ် ကဟဲထီၣ်လၢပထးခိၣ်လီၤ. အဃိသတးဝဲၢ်တဂၤအံၤနာ်က့န့ၣ် ဟဲထီၣ်လၢအထးခိၣ်ဒ်န့ၣ်လီၤ. အသးဒိၣ်သးဖျိး, အသးဒိၣ်သးဖျိးကွံာ်ဝဲဒၣ်, ဒီးကဲထီၣ်တၢ်ပတဲဒ်လဲၣ် ကဲထီၣ်တၢ်သူၣ်က့ၣ်သးကါမ့ၢ်နီၤ. အဝဲသးက့ၣ်ဘၣ်ဝဲဒၣ်အပုၢ်ဒ့ခွါတဂၤအံၤလီၤ. ဘၣ်ဆၣ်အပၢ်တဲအီၤလၢ နပုၢ်လၢအသံတဂၤန့ၣ် မူထီၣ်က့ၤဝဲ, အဃိဒီးပဘၣ်သးခုနီၤ. အဃိသတးန့ၣ် ပကထံၣ်ဘၣ်လၢ ဝဲၢ်တဂၤအံၤ, ဝဲၢ်တဂၤအံၤန့ၣ် အဝဲဒၣ်ဟါမၢ်ကွံာ်ဝဲဒၣ်လၢ ဟံၣ်ပူၤခီဖျိလၢ တၢ်အဲၣ်တအိၣ်လၢအသးပူၤဘၣ်. ခီဖျိလၢတၢ်သူၣ်က့ၣ်သးကါအိၣ်လၢအပူၤ အဝဲမ့ၢ်ပှၤလၢအဟါမၢ်စ့ၢ်ကီးတဂၤ ပမ့မ့ၢ်ပှၤလၢအဆိကမိၣ်တၢ်ထီဒု အ့ဘီ ပုၢ်ဒ့ခွါဟဲက့ၤလံသးခုဘီနီၤ ပသးခုသကိးမး ဘၣ်ဆၣ်သနာ်က့ဒီး တၢ်သးက့ၣ်န့ၣ်နုာ်လီၤလၢအပူၤဒီး အဝဲမ့ၢ်ပှၤလၢအဟါမၢ်ကွံာ်ဝဲဒၣ်လၢဟံၣ်ပူၤ လၢတၢ်သူၣ်က့ၣ်သးက့ၣ်ဘၣ်အပုၢ်ဒ့ခွါ လၢတၢ်အဲၣ်န့ၣ်တအိၣ်လၢအပူၤလၢၤဘၣ်နီၤ. ဒီးဘၣ်သ့ၣ်သ့ၣ်နီၤ ပဝဲတနီၤနီၤ ပကဟါမၢ်ကွံာ်စ့ၢ်ကီးလၢဟံၣ်ပူၤဃီပူၤဒ်အံၤအသိးအိၣ်, ဒီးတဘျီဘျီ ပကဟါမၢ်ကွံာ်စ့ၢ်ကီးလၢတၢ်အိၣ်ဖှိၣ်အပူၤ လၢတၢ်အိၣ်ဖှိၣ်ပူၤန့ၣ် ဘၣ်သ့ၣ်သ့ၣ် ပကဟါမၢ်ကွံာ်မ့ၢ်နီၤ လၢတၢ်ဂ့ၢ်အကလုာ်ကလုာ်အဃိသတး ပကဟါမၢ်ကွံာ်ကအိၣ်ဝဲ အဃိသတးန့ၣ် ပကပာ်သူၣ်ပာ်သးစ့ၢ်ကီးန့ၣ်တက့ၢ်. ဒီးပကထံၣ်ဘၣ်စ့ၢ်ကီး ဖဲလူၤကၣ် 16 အဆၢဖိ 19 ဒီးဆူညါန့ၣ် တၢ်တဲဒိဝဲဒၣ်လၢအမ့ၢ်ပှၤထူးပှၤတီၤဒီးစီၤလါစရူးအဂ့ၢ်, ဒီးပနၢ်ဟူဘၣ်တလီၢ်လီၢ်ဒီးပသ့ၣ်ညါလီၤ. ပကထံၣ်ဘၣ်လၢပှၤထူးပှၤတီၤတဂၤအံၤန့ၣ် မ့ၢ်တၢ်လၢတၢ်ပှဲၤလီၤ. အဝဲဒၣ်ဟါမၢ်ကွံာ်ဝဲဒၣ်လၢ ခီဖျိလၢတၢ်အဲၣ်ပှၤလၢအဃၢတအိၣ်ဘၣ်, သးလၢအအဲၣ်လီၤအသးန့ၣ်အိၣ်လၢအပူၤ, သးလၢအအဲၣ်တၢ်ကွံတၢ်န့ၣ်တအိၣ်လၢအပူၤဘၣ်, အဝဲမ့ၢ်ပှၤလၢအဟါမၢ် ဒီးဟါမၢ်ဒီးတဟဲက့ၤအီၤဘၣ်, ဟါမၢ်တုၤအကတၢၢ်ဒီးသံလီၤလီၤ. သံဒီးက့ၤတုၤလၢဖဲလဲၣ်, က့ၤတုၤဘၣ်လၢလရာ်တၢ်နးတၢ်ဖှီၣ်န့ၣ်လီၤ. သးလၢအသးကညီၤတၢ်န့ၣ်တအိၣ်လၢအပူၤဘၣ်နီၤ. စီၤလါစရူးမ့ၢ်ပှၤဘၣ်ကီဘၣ်ခဲအိၣ်ဒီးပူၤလီၢ်ဒီတဂၤညါ, ဘၣ်ဆၣ်တသးကညီၤနီတစဲးဘၣ်. အဝဲဟါမၢ်စ့ၢ်ကီးလီၤပှၤဝဲ, အဝဲဟါမၢ်လၢတၢ်အဲၣ်တၢ်ကွံ, တၢ်အဲၣ်တအိၣ်လၢအသးပူၤဘၣ်, တၢ်သးကညီၤတအိၣ်လၢအသးပူၤဘၣ်အဃိသတးဒီး အဝဲအတၢ်ဟါမၢ်န့ၣ်မ့ၢ်ဝဲဒၣ်တၢ်လီၤစိၤလီၤထီနီၤ. အဝဲသံဒီးတုၤဆူလရာ်တၢ်နးတၢ်ဖှီၣ်လီၤ. အဝဲကဟဲက့ၤဘၣ်ဆူဟီၣ်ခိၣ်ခံဘျီတဘျီန့ၣ် တၢ်ခွဲးတၢ်ယာ်တအိၣ်ဘၣ်. အဃိသတးဒီပုၢ်ဝဲၢ်သ့ၣ်ဧၢ, တနံၤညါအံၤန့ၣ် ပဟါမၢ်ကွံာ်လၢတၢ်ဂ့ၢ်ကလုာ်ကလုာ်ဂ့ၤဂ့ၤ, ပကမ့ၢ်ပှၤသ့ၣ်တဖၣ်လၢသ့ၣ်ညါလီၤက့ၤပသး, ဒ်ဖိသဒါအသိး, ယဟါမၢ်လံ, ယံာ်လံ, ယကဘၣ်ဟဲက့ၤလီၤ, သးလၢအဒ်န့ၣ် မ်ကဟဲပၢၢ်ထီၣ်လၢပသးအပူၤတက့ၢ်. ဒီးကစၢ်ယွၤန့ၣ် အဝဲအိၣ်ခိးတူၢ်လိာ်ပှၤထီဘိတဘိယူၢ်ဃီန့ၣ်လီၤ. ဒီးပကထံၣ်ဘၣ် ပကက့ၤကွၢ်ကဒါက့ၤ လၢကစၢ်ခရံာ်ဟ့ၣ်ဝဲဒၣ်တၢ်အဒိဖိသ့ၣ်တဖၣ်အံၤန့ၣ် မ့ၢ်ဒၣ်ပှၤဟီၣ်ခိၣ်ဖိလီၤ. ဘၣ်ဆၣ်အိၣ်ဒီးတၢ်သူၣ်အိၣ်သးအိၣ်ထဲအံၤညါ, ပကက့ၤကွၢ်ကဒါက့ၤလၢ ကစၢ်ယွၤအနီၢ်ကစၢ်ဒၣ်ဝဲအတၢ်အဲၣ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်, ယိၤဟၣ်အဆၢဒိၣ် 3 ဆၢဖိ 16 န့ၣ် ပရူးဘၣ်ကိးဂၤဒဲး, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီးကန့ၢ်ဘၣ်တၢ်မူအထူအယိာ်လီၤ. အဝဲအံၤမ့ၢ်လံာ်စီဆှံလၢအလုၢ်ဒိၣ်ပှ့ၤဒိၣ်ကတၢၢ် လၢအမ့ၢ်ဝဲဒၣ် တၢ်ဂ့ၢ်မိၢ်ပှၢ်လီၤမ့ၢ်နီၤ. အဃိသတးန့ၣ် ကစၢ်ယွၤလၢအတ့လီၤပှၤတဂၤအံၤန့ၣ် လၢတၢ်ဘၣ်တ့ခဲလၢာ်အကျါ ပမ့ၢ်တၢ်ဘၣ်တ့အထီကတၢၢ်အဃိသတးန့ၣ် အဝဲဒၣ် ပမ့ၢ်လဲၤကနူၤဂ့ၤ က့ၤကပၤဂ့ၤ, ပမ့ၢ်အိၣ်လၢတၢ်ဂံၢ်စၢ်ဘါစၢ်ဒ်လဲၣ်ဒ်လဲၣ်ဂ့ၤန့ၣ် ပသုတဆိကမိၣ်စံးလီၤပသးလၢ ယၤန့ၣ် ယတလၢပှဲၤဘၣ်, အိ ယၤန့ၣ် ယမၤတၢ်ဒဲးဘးလီၤ. ပသုတဆိကမိၣ်ဒ်န့ၣ်ဝံၤဒီး ပသုတအိၣ်လၢပလီၢ်တဂ့ၤ. မ့မ့ၢ်တခီန့ၣ် ပကဂဲၤဆၢထၢၣ်က့ၤ ဒီးပကသ့ၣ်ညါလၢ အိ ကစၢ်ယွၤန့ၣ်အဲၣ်ပှၤ, ကစၢ်ယွၤန့ၣ်ခိးတူၢ်လိာ်ပှၤထီဘိတဘိယူၢ်ဃီလၢပကဟဲက့ၤ ဒ်ဖိသဒါအပၢ်ခိးအီၤန့ၣ် အဝဲစ့ၢ်ကီးန့ၣ် အိၣ်ခိးတူၢ်လိာ်ပှၤဒ်န့ၣ်အသိးစ့ၢ်ကီးလီၤန့ၣ် ပကနၢ်ပၢၢ်ကစၢ်ယွၤအတၢ်အဲၣ်, ဒီးပကပာ်သူၣ်ပာ်သး, ဒီးပကဟဲက့ၤဘၣ်တက့ၢ်. ပသုတဟါမၢ်ကွံာ်တုၤလၢ ဒ်သိးပတဲလဲၣ် ပှၤထူးပှၤတီၤမုၢ်ကၢၢ်တဂၤ တုၤလၢလရာ် လၢတၢ်နးတၢ်ဖှီၣ်လၢတၢ်အကတၢၢ်တဂ့ၤ. ပအိၣ်မူလၢဟီၣ်ခိၣ်ချၢန့ၣ် ပတအိၣ်မူဘၣ်ခံဘျီဘၣ်, ပတဟဲအိၣ်ဖျဲၣ်ထီၣ်ဘၣ်စ့ၢ်ကီးခံဘျီဘၣ်, တဘျီတဘျီလီၤ. အဃိသတးန့ၣ် ပဝဲဒၣ်ပကသ့ၣ်ညါက့ၤ ကစၢ်ယွၤအတၢ်အဲၣ် လၢပဖီခိၣ်န့ၣ် ကဒိၣ်ထဲလဲၣ်, ပှၤဟီၣ်ခိၣ်ဖိကဒဲကဒဲမ့ၢ်အဲၣ်လိာ်အသးထဲန့ၣ်ညါ, မ့ၢ်အဲၣ်အဆၣ်ဖိကီၢ်ဖိထဲန့ၣ်ညါန့ၣ် ပဝဲလၢမ့ၢ်ကစၢ်ယွၤအဖိန့ၣ် ကစၢ်ယွၤကအဲၣ်ပှၤထဲလဲၣ်နီၤ, အန့ၣ်ပကြၢးပာ်သူၣ်ပာ်သးလီၤနီၤ. ဒီးတၢ်လၢခံကတၢၢ်န့ၣ် တၢ်အဒိဖိတခါ ယတဲဘူးအီၤထီဘိစ့ၢ်ကီးန့ၣ်လီၤ. တဘျီန့ၣ် ပိာ်ခွါသးစၢ်အိၣ်ဝဲဒၣ်တဂၤအမံၤလၢ John န့ၣ်လီၤ. အဝဲဒၣ်မ့ၢ်ပှၤတဂၤလၢအမၤကမၣ်တၢ် မၤကမၣ်တၢ်လၢအဟံၣ်ဖိဃီပူၤဘၣ်နီၤ, မၤကမၣ်ဝဲဒၣ်အဟံၣ်ဖိဃီဖိဒ်လဲၣ်ဒ်ပတသ့ၣ်ညါဘၣ်နီၤ, ကမ့ၢ်တၢ်ကမၣ်လၢအဒိၣ်အဃိသတးဒီး အဝဲမဲာ်ဆှး, အဝဲမဲာ်ဆှးဒီးထွးဒီးဟးကွံာ်ဝဲဒၣ်ဆူတၢ်လီၢ်အယံၤ, ဟးဝဲဆူတၢ်လီၢ်အယံၤဒီး ဖဲန့ၣ်န့ၣ် အဝဲလဲၤအိၣ်ဝဲဖဲလဲၣ်ဖဲလဲၣ်န့ၣ် အဝဲတဒုးသ့ၣ်ညါအဟံၣ်ဖိဃီဖိ တဒုးသ့ၣ်ညါအမိၢ်ဘၣ်, ဒီးအဝဲဒုးသ့ၣ်ညါတဘူၣ်ဘၣ်. ဒီးတၢ်တဲဝဲဒၣ်လၢပိာ်ခွါသးစၢ်န့ၣ် အဟးဝဲဒီး ဟးလ့ၣ်လူၤကျူရှါဘၣ်နီၤ, ဟးဖဲတုၤတၢ်လီၢ်န့ၣ် ဟးမၤမုာ်မၤပျီၣ်အသး ဒီးဟးလ့ၣ်လူၤကျူရှါဝဲဒၣ်န့ၣ်လီၤ. ဘၣ်ဆၣ်အမိၢ်တဂၤန့ၣ် မုၢ်တနံၤလၢဖိခွါတဂၤအံၤဟးလီၤန့ၣ် အသူၣ်အုးအသးအုး, အသးတမုာ်ဘၣ်နီၤ, လၢယဖိခွါတဂၤန့ၣ် ဟးသဒၣ်ယၤန့ၣ်, ဒီးဖဲန့ၣ်န့ၣ် အဝဲဒၣ် ကမၤဝဲကဃုက့ၤဖိခွါတဂၤလၢကျဲဒ်လဲၣ်န့ၣ် အဝဲဒၣ် ဃုဝဲဒၣ်လၢကျဲဒ်လဲၣ်န့ၣ် အဝဲကွဲးလီၤဝဲဒၣ်လၢတၢ်ဘိးဘၣ်သ့ၣ်ညါအလံာ်ပူၤ, ဒ်သိးမ့ၢ်အိၣ်ပဖးလံာ်ခဲမ့ၢ်ကစ့ဒိၣ် သဒ့စၢ်ဒိၣ်ဘၣ်နီၤ, ဖဲန့ၣ်အဝဲဘိးဘၣ်သ့ၣ်ညါလီၤဝဲဒၣ် လၢလံာ်အကိညါပူၤဖဲန့ၣ်ဒီး အဝဲကွဲးလီၤဝဲဒၣ်နီၤ, ကွဲးဝဲဒၣ်တဖျၢၣ်လီၤ ကၠီဧၢ, နမိၢ်အဲၣ်နၤဒိၣ်မးလီၤ. ဖဲန့ၣ်န့ၣ်နီၤ အဖိခွါ ဖဲအထံၣ်ဝဲဒၣ်လၢလံာ်တၢ်ဘိးဘၣ်သ့ၣ်ညါတၢ်ဘိးဘၣ်ရၤလီၤအံၤအပူၤန့ၣ်နီၤ, အဝဲအသးန့ၣ်ဆှၢက့ၤအီၤ, ယမိၢ်အဲၣ်ယၤ ဖဲန့ၣ်န့ၣ် အဝဲအသးန့ၣ်ဆှၢက့ၤအီၤ, ယကဘၣ်ဟဲက့ၤဆူဟံၣ်လီၤ. ဘၣ်ဆၣ်ဟဲက့ၤလၢမုၢ်ဆါခီဒုဟဲက့ၤတဘူၣ်ဘၣ်. အမဲာ်ဆှး လၢအဝဲမၤကမၣ်တၢ်အဃိ မ့ၢ်ဟဲက့ၤလၢမုၢ်ဆါခီစိၤ ပှၤကတဲအီၤ ပှၤကလီၤတဲအီၤဒီဒူၣ်ဒီထၢဒ်န့ၣ်စ့ၢ်ကီးနီၤ. ဖဲန့ၣ်န့ၣ်နီၤ အဝဲကဟဲက့ၤနုာ်ဆူသဝီပူၤလၢမုၢ်ဆါခီန့ၣ် ဟဲက့ၤဝဲတဘူၣ်ဘၣ် အမဲာ်ဆှးအဃိသတးန့ၣ် အဝဲဟဲက့ၤလၢမုၢ်နၤခီ ဒီးဒွးလၢမုၢ်နၤခီတၢ်ခံးစိၤမတၤမးတသ့ၣ်ညါ ပှၤမံလံဘၣ်နီၤ. ဘၣ်ဆၣ်အဝဲဟဲက့ၤလီၤဒီးလၢမုၢ်နၤခီဒီး ဟဲက့ၤတုၤလၢအဟံၣ်ကပၤ ကွၢ်ဝဲဒၣ်အမိၢ်အဟံၣ်အတကၤပီၣ်တဘ့ၣ်, တကၤပီၣ်တဘ့ၣ်န့ၣ် တပံးအသးဘၣ် အိးထီၣ်အသးဒ်န့ၣ်လီၤ. ဒီးဒွဲၣ်ကဲဝဲဒၣ်ပနဲတၢၣ်ဖိဘၣ်နီၤ, ဒွဲၣ်ကဲဝဲဒၣ်ပနဲတၢၣ်ဖိလီၤ. ဒီးဟဲက့ၤနုာ်အိၣ်လီၤဝဲလၢအဟံၣ်ကစုဒုဖိ ဒီးအမိၢ်သ့ၣ်ညါ, ယဖိခွါဟဲက့ၤလံ, ယဖိခွါဟဲက့ၤန့ၣ်သ့ၣ်ညါဝဲ, ဒီးအဝဲလဲၤနုာ်လီၤဆူအဖိခွါအိၣ်တဘျီဃီဒီး ဖိဃုဝဲဒၣ် သူၣ်ခုသးခုဒီးအမဲာ်ထံလီၤ, တၢ်သးခုအမဲာ်ထံဘၣ်နီၤ, ယဖိခွါဒီးဟဲက့ၤလံ. ဖဲန့ၣ်သူၣ်ခုသးခုဒီးဖဲန့ၣ်န့ၣ် အဝဲသံကွၢ်ဝဲဒၣ်အမိၢ်ဒီး ဘၣ်မနုၤအဃိသတးအမိၢ်ဧၢဒီး မုၢ်နၤတၢ်ခံးယိာ်ထဲညါ နတကးတဂၤပဲတြီ နဒွဲၣ်ကပီၤမ့ၣ်အူဒၢလဲၣ် လၢနဟံၣ်ပူၤလဲၣ်န့ၣ်. ဒီးအမိၢ်န့ၣ်တဲအီၤ, ဖိခွါဧၢ, စးထီၣ်လၢမုၢ်တနံၤလၢနဟးထီၣ်န့ၣ်န့ၣ် လၢဟံၣ်ပူၤန့ၣ် ယအိးထီၣ်ဃာ်ပဲတြီကိးမုၢ်နၤဒဲး, ဒီးယဒွဲၣ်ကပီၤဃာ်မ့ၣ်အူကိးမုၢ်နၤဒဲးလၢနဂီၢ်လီၤ. ဖဲန့ၣ်တဘျီဃီန့ၣ် ဖိခွါန့ၣ်သးခုဒီးမဲာ်ထံလီၤ, အမိၢ်နာ်က့သးခုဒီးအမဲာ်ထံလီၤ, ခီဖျိလၢအဝဲဒၣ် အမိၢ်တူၢ်လိာ်က့ၤအီၤလၢတၢ်သူၣ်ခုသးခုလီၤ. အဃိသတးဒီးတၢ်အဒိဝဲန့ၣ် ဟ့ၣ်ပှၤတၢ်သးမံသးမုာ်, ကစၢ်ယွၤစ့ၢ်ကီးမ့ၢ်တၢ်ဒ်န့ၣ်အသိးစ့ၢ်ကီးလီၤ. ကိးမုၢ်နံၤမုၢ်နၤဒဲး အိၣ်ခိးကွၢ်လၢ်ပှၤလီၤ. ပှၤလၢအဂံၢ်စၢ်ဘါစၢ်သ့ၣ်တဖၣ်, ပှၤလၢအလဲၤကနူၤက့ၤကပၤသ့ၣ်တဖၣ်, ကိးမုၢ်နံၤမုၢ်နၤဒဲးန့ၣ် ကစၢ်ယွၤခိးကွၢ်လၢ်ပှၤ လၢကတူၢ်လိာ်က့ၤပှၤလီၤ. အဃိသတးဒီးဒီပုၢ်ဝဲၢ်သးဘိခဲလၢာ်သ့ၣ်ဧၢ, ပမ့ၢ်အိၣ်မူဘၣ်ဖုးလၢတၢ်အိၣ်မူလၢဂံၢ်စၢ်ဘါစၢ် လၢတၢ်ကလုာ်ကလုာ်, ပမ့ၢ်ဟါမၢ်လၢဖဲလဲၣ်ဖဲလဲၣ်, ပမ့ၢ်အိၣ်လၢတၢ်လီၢ်ဒ်လဲၣ်ဒ်လဲၣ်, မ်ပကဂဲၤဆၢထၢၣ် ပကဟဲက့ၤတက့ၢ်. ထါစံးထီၣ်ပတြၢၤ 86 အဆၢဖိ 5 န့ၣ်, အဂ့ၢ်ဒ်အံၤ, ယွၤဧၢ, နဲဒၣ်အံၤနမ့ၢ်တၢ်ဂ့ၤ, ဒီးနပျၢ်ကွံာ်တၢ်ညီ, ဒီးနဘျုးနဖှိၣ်အါဝဲလၢကယဲၢ်ပှၤလၢအကိးထီၣ်နၤခဲလၢာ်အဂီၢ်လီၤ. အဃိသတးန့ၣ် ပကဝဲဒၣ်ကိးဂၤဒဲး ကစၢ်ယွၤလၢပဘါအီၤတဂၤန့ၣ် မ့ၢ်ကစၢ်လၢအအိၣ်ဒီးတၢ်သူၣ်ကညီၤသးကညီၤ, ပျၢ်တၢ်ညီ, အဲၣ်တၢ်ညီ, အဃိသတးန့ၣ် ပကပာ်သူၣ်ပာ်သးက့ၤ, ဒီးပကအဲၣ်ဆၢက့ၤအီၤ, ဒီးပကဟဲက့ၤဆူဝဲဒၣ်အအိၣ် ဖဲပအိၣ်တၢ်လီၢ်တပူၤလၢ်လၢ်ဂ့ၤဂ့ၤန့ၣ်တက့ၢ်. ဒီးစီၤပီလူးစံးဝဲဒၣ်ဖဲ 1 တံၤမသ့း အဆၢဒိၣ် 1 အဆၢဖိ 15 န့ၣ် ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်ချၢ, ဒ်သိးကအုၣ်က့ၤခီၣ်က့ၤပှၤတၢ်ဒဲးဘးဖိ လၢယမ့ၢ်အဒိၣ်ကတၢၢ်တဂၤလီၤ. စီၤပီလူးတဲဝဲသးမ့ၢ်အဒိၣ်ကတၢၢ်, လၢအဒိၣ်ကတၢၢ်အကျါန့ၣ် ပဝဲပပာ်အီၤလီၤ. အဃိသတးန့ၣ် ပအၢၣ်လီၤလီၤ. အဃိသတးတနံၤညါအံၤ ကစၢ်ယွၤအကလုၢ်ကထါလၢပဒုးသ့ၣ်နီၣ်လိာ်ပသးအံၤန့ၣ် မ်ပကကဲထီၣ်သးအတၢ်ဂံၢ်တၢ်ဘါ, ဒီးကစၢ်ယွၤကဆိၣ်ဂ့ၤက့ၤ ကလုၢ်ကထါဒီးကဆိၣ်ဂ့ၤက့ၤပဝဲလၢအဒိကနၣ်တၢ်ကိးဂၤဒဲးန့ၣ်တက့ၢ်. တၢ်ဘျုး.